သုဘၣ်အမုာ်ထီဘိတက့ၢ်. တနံၤညါအံၤမ့ၢ်လါ January ထီၣ် 7 သီအဃိသတးန့ၣ်ဒီး ပကမၤလိသကိးလံာ်မးသဲအဆၢဒိၣ် 7 န့ၣ်လီၤ. လံာ်မးသဲအဆၢဒိၣ် 7 န့ၣ်မ့ၢ်ဝဲဒၣ် တၢ်ထံၣ်လီၤက့ၤပသးထံထံဆးဆးအံၤန့ၣ်လီၤ. ယမၤထါဒီးစံးဝဲဒၣ်, ထံၣ်တၢ်ထံဆးတူၢ်လိာ်သး, ထံၣ်တၢ်ပျီပျီမူလီၤဆီအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ် ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိာ်တဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီးနကထံၣ်တၢ်ထံထံဆးဆး ဒ်သိးနကခွဲးထီၣ်ကွံာ် တၢ်အလ့ၣ်ဒ့အိၣ်လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 4. ပှၤပှၢ်ထါမၤထါဒီးစံးဝဲဒၣ်, ထံၣ်ဖုၣ်အီၣ်ဖုၣ်ကနံၤကုာ်န့ၣ်လီၤ. အခီပညီန့ၣ်န့ၣ် ပထံၣ်တၢ်တၢတၢဒီးပအီၣ်တၢ်, ဒီးပဟၢဖၢတမုာ်, ဒီးပဟၢဖၢလဲၤအံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံအံၤန့ၣ်စံးဝဲဒၣ်လၢ ဘၣ်ခွဲးထီၣ်ကွံာ်ဆိ ကျိာ်တဘိအိၣ်လၢပမဲာ်သၣ်အပူၤန့ၣ်လီၤ. လ့ၣ်ဒ့ပှၤမဲာ်တချုးခွဲး, ခွဲးဆိကျိာ်ဘိလၢနမဲာ်, တၢ်လ့ၣ်ဒ့လၢပှၤမဲာ်ပူၤတချုးနခွဲးန့ၣ်န့ၣ်, ခွဲးဆိကျိာ်ဘိလၢနမဲာ်, ကျိာ်တဘိစံးယၤန့ၣ်န့ၣ် မ့ၢ်ဝဲဒၣ် တၢ်တီတခါလီၤ. သ့ၣ်ဖးဒိၣ်တဒ့ beam တခါ လၢအိၣ်လၢပမဲာ်သၣ်အပူၤန့ၣ်လီၤ. လံာ်စီဆှံတဆၢဒိၣ်အံၤန့ၣ်န့ၣ် သိၣ်လိပှၤဒ်သိးပကထံၣ်တၢ်ထံထံဆးဆး, ဒီးဘှီက့ၤပတၢ်အိၣ်မူန့ၣ်လီၤ. လံာ်မးသဲအဆၢဒိၣ် 5 န့ၣ် သိၣ်လိပှၤဘၣ်ဃးလၢပဘၣ်မၤဘၣ်လိာ်ဆိပသး, ပမ့ၢ်လဲၤဆူကစၢ်ယွၤအတၢ်လုၢ်ဟံၣ်ဒီး ပမ့ၢ်လဲၤဒီးမၤဘူၣ်မၤတီၢ်တၢ် ပမ့ၢ်သ့ၣ်နီၣ်ထီၣ်လၢ ပဒီပုၢ်ဝဲၢ်မၤကမၣ်ပှၤန့ၣ်ဒီး ပကဘၣ်ဟဲက့ၤဒီးမၤဘၣ်လိာ်ဆိပသး, ပဘၣ်မၤလိာ်ဘၣ်လိာ်ဆိပသးလၢပှၤလၢပဃၢၤ, ဘၣ်မၤဘၣ်လိာ်ဆိပသးဒီးယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ဘၣ်မၤဘၣ်လိာ်ဆိပသးဒီးပဒုၣ်ပဒါသ့ၣ်တဖၣ်အံၤန့ၣ်လီၤ. လံာ်မးသဲအဆၢဒိၣ် 6 အံၤန့ၣ် သိၣ်လိပှၤလၢပကဘၣ်ဃုဆိ ယွၤအဘီအမုၢ်ဒီးအတၢ်တီတၢ်လိၤလီၤ. လံာ်မးသဲအဆၢဒိၣ် 7 န့ၣ်န့ၣ် သိၣ်လိပဝဲဒၣ်သ့ၣ်တဖၣ်ဒ်သိးပခွဲးထီၣ်ဆိ ကျိာ်တဘိလၢအိၣ်လၢပမဲာ်သၣ်အပူၤန့ၣ်လီၤ. တၢ်ဂ့ၢ်အံၤန့ၣ်မ့ၢ်တၢ်လၢအရ့ဒိၣ်ဝဲလီၤ. မ့ၢ်ပှၤခရံာ်ဖိအတၢ်အိၣ်မူအကံၢ်အလဲအထူၣ်အစီ, ဒီးတၢ်လၢပမ့ၢ်ပှၤခရံာ်ဖိအပျဲၢ်အဘီၣ်နီၢ်နီၢ်အဂ့ၢ်န့ၣ်လီၤ. တၢ်အံၤန့ၣ်ကဟ့ၣ်ပှၤတၢ်အိၣ်မူအလၢအပှဲၤ, တၢ်အိၣ်မူလၢအထူးအတီၤ, ဒီးတၢ်အိၣ်မူလၢအမၤနၢၤတၢ်, တၢ်အိၣ်မူလၢအဂၢၢ်အကျၢၤန့ၣ်လီၤ. တၢတဘီန့ၣ်န့ၣ် ပကမၤလိသကိးတၢ်ဂ့ၢ်ဒ်အဖီလာ်အသိးန့ၣ်လီၤ. တၢတဘီန့ၣ်န့ၣ် ထံၣ်ထံထံၣ်ဆးဒီးခွဲးထီၣ်ဆိ, ခွဲးထီၣ်ဆိ တၢ်လၢအအိၣ်လၢပပူၤအံၤန့ၣ်လီၤ. အါစုအါဘျီန့ၣ် ပထံၣ်ပှၤဂၤအတၢ်ဂံၢ်စၢ်ဘါစၢ်, အတၢ်လီၤတူာ်လီၤကာ်, အတၢ်တလၢတပှဲၤ, ဒီးပအဲၣ်ဒိးမၤဆိဘီဆိပှၤဂၤအတၢ်အိၣ်မူလီၤ. ပတၢ်အိၣ်မူအံၤန့ၣ်န့ၣ် ပတအဲၣ်ဒိးဘီဆိမၤဂ့ၤဆိက့ၤအီၤဘၣ်လီၤ. တၢ်ဒိအိၣ်ဝဲဒၣ်လၢပှၤသးစၢ်တဂၤန့ၣ် ဖဲအသးစၢ်အခါန့ၣ် အဲၣ်ဒိးမၤဂ့ၤက့ၤအထံအကီၢ်, အဲၣ်ဒိးမၤဂ့ၤက့ၤဟီၣ်ခိၣ်, အဝဲကျဲးစၢးဝဲဒ်သိးကမၤဂ့ၤက့ၤဟီၣ်ခိၣ်, ဒ်သိးတၢ်အိၣ်မူန့ၣ်ကလိၣ်က့ၤလီၤ. ဘၣ်ဆၣ်က့န့ၣ်မၤဝဲတန့ၢ်ဘၣ်. တုၤအသးပှၢ်ထီၣ်တစဲးဒီး အဝဲအသးဟးဂီၤ, ဒီးတဲဒၣ်လၢသးကမၤဂ့ၤက့ၤဒၣ်သးပှၤကလုာ်လီၤ. သးကမၤဂ့ၤက့ၤဒၣ်သးထံသးကီၢ်လီၤ. အသးပှၢ်ထီၣ်တစဲးဒီးမၤဝဲတန့ၢ်ဘၣ်. ဒီးတုၤအသးပှၢ်ထီၣ် မနုၤညါန့ၣ်ဒီး အဝဲထံၣ်လီၤက့ၤအသးလၢကဘၣ်ဘီဆိက့ၤအသးအံၤန့ၣ်လီၤ. ခီဖျိလၢအဘီဆိက့ၤအသးအဃိသတးန့ၣ်ဒီး ကဘီဂ့ၤက့ၤအပှၤကလုာ်, ကဘီဂ့ၤက့ၤထံအကီၢ်, ဒီးကဘီဂ့ၤဘၣ်က့ၤဟီၣ်ခိၣ်ဒီတဘ့ၣ်ညါအံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်န့ၣ် ထံၣ်ထံထံၣ်ဆး ပတၢ်ဟ့ၣ်လီၤပသးအံၤန့ၣ်လီၤ. ထံၣ်ထံထံၣ်ဆး ပတၢ်ဟ့ၣ်လီၤပသးအံၤန့ၣ်လီၤ. လံာ်စီဆှံစံးဝဲဒၣ်လၢ သုတဟ့ၣ်တၢ်စီဆှံလၢထွံၣ်တဂ့ၤ. မးသဲအဆၢဒိၣ် 7 အဆၢဖိ 6 န့ၣ်စံးဝဲဒၣ်, သုတဟ့ၣ်တၢ်စီဆှံလၢထွံၣ်တဂ့ၤ, ဒီးသုတကွံာ်လီၤတၢ်မျၢ်ပလဲလၢထီအမဲာ်ညါတဂ့ၤ, ကယီၢ်တံၢ်အီၤလၢအခီၣ်, ဒီးကကဒါဃီၤအသးဒီးအ့ၣ်ဖီဘၣ်ဖုးသုလီၤ. အခီပညီန့ၣ် တၢ်လၢပဟ့ၣ်အီၤန့ၣ်န့ၣ် ပတၢ်ဆၢကတီၢ်, တၢ်ခွဲးတၢ်ယာ်, တၢ်ဂံၢ်တၢ်ဘါ အိၣ်ဒီးပှၤအံၤန့ၣ်န့ၣ် မ့ၢ်ပဟ့ၣ်ဆူတၢ်မနုၤအိၣ်လဲၣ်. တဘျီတခီၣ်န့ၣ် တၢ်လၢပဟ့ၣ် ပတၢ်ဆၢကတီၢ်သ့ၣ်တဖၣ်န့ၣ် ပမၤလၢာ်ကွံာ်အီၤ ကလီကလီအိၣ်, ပဂံၢ်ပဘါသ့ၣ်တဖၣ်န့ၣ် ပမၤလၢာ် ပဟ့ၣ်အီၤကလီကလီဒီးတၢ်သ့ၣ်တဖၣ်န့ၣ် မၤလၢာ်ကွံာ်ဒၣ် ပတၢ်ဆၢကတီၢ်ဒီးမၤလၢာ်ကွံာ်ဒၣ်ပတၢ်အိၣ်မူအဂံၢ်အဘါ, ပတၢ်မ့ၢ်တၢ်သ့ၣ်တဖၣ်အံၤန့ၣ်လီၤ. မုၢ်မဆါတနံၤအံၤ ပှၤသးစၢ်သ့ၣ်တဖၣ် ကွၢ်ဝဲဒၣ် Facebook တနံၤဘၣ်တနံၤ တဆၢကတီၢ်ဘၣ်တဆၢကတီၢ် အဆၢကတီၢ်န့ၣ်လၢာ်လီၤ. ဟ့ၣ်ဒၣ်တၢ်ဆၢကတီၢ်အံၤဆူတၢ်ကလီကလီအပူၤ ဒီးအကျိၣ်စ့အီၤဒီးလၢာ်အီၤလီၤ. တၢ်ဂ့ၢ်သၢမံၤတမံၤအံၤန့ၣ်န့ၣ် အခီပညီန့ၣ် ပကဘၣ်ထံၣ်ထံထံၣ်ဆးက့ၤပတၢ်ဃ့ဘါထုကဖၣ်တၢ်န့ၣ်လီၤ. ဃ့တၢ်တက့ၢ် ဒီးတၢ်ကဟ့ၣ်သုလီၤ. မးသဲအဆၢဒိၣ် 7 န့ၣ် အဆၢဒိၣ် 7 အဆၢဖိ 7 န့ၣ်စံးဝဲဒၣ်, ဃုတၢ်တက့ၢ် ဒီးသုကထံၣ်ဘၣ်လီၤ. ဒိတကျိာ်တၢ်တက့ၢ် ဒီးတၢ်ကိးထီၣ်န့ၢ်သုဂီၢ်လီၤ. အဃိသတးန့ၣ် ပကဘၣ် ပဃ့တၢ်မနုၤလဲၣ်န့ၣ် ပဘၣ်ထံၣ်ထံထံၣ်ဆးက့ၤ, ဒီးပကဘၣ်ဃ့တၢ်ဒ်ကစၢ်ယွၤအတၢ်ဘၣ်အသးအသိးအံၤန့ၣ်လီၤ. ပဃ့တၢ်တၢတဲဒီးတန့ၢ်ဘၣ်. ဖဲ 2017 နံၣ်, ယမၤတၢ်ပှဲၤထီၣ်အနံၣ် 40 ဒီးယသးအိၣ် 65 နံၣ်န့ၣ်, မိၢ်ချံ အဝဲဒၣ်တဲယၤလၢ ပၢ်ကျၢၢ် ယဘၣ်ဆှၢတၢ်ဘါလၢမုၢ်ထူၣ်တၢ်ဘါအဃိသတးန့ၣ်ဒီး နချုးဧါ, နမ့ၢ်ချုးတၢ်ဒီးဟဲဆိၣ်ဂ့ၤပျၢ်တၢ်တဘျီ. တဲလၢယချုးလီၤ. ဒီးအနွံအံၤန့ၣ် မိၢ်ချံဆှၢတၢ်ဘါဘၣ်ဃးဒီးတၢ်ထုကဖၣ်အဂ့ၢ်, ဒီးအဝဲဆှၢတၢ်ဘါဝံၤဒီးမၢပထုကဖၣ်တၢ်, ဒီးအဝဲထီၣ်တၢ်ဂ့ၢ်တဘီတဘီတဘီ, ထုကဖၣ်တၢ်လၢနထံနကီၢ်အဂီၢ်, ထုကဖၣ်တၢ်လၢတၢ်သးခုကစီၣ်အဂီၢ်, ထုကဖၣ်တၢ်လၢဟံၣ်ဖိဃီဖိအဂီၢ်, တဘျုးမံၤဒီးလၢခံန့ၣ် အဝဲတဲဒၣ်လၢ ထုကဖၣ်တၢ်လၢနဂီၢ်ဒၣ်နဲ တုၤအဝဲတဲလၢထုကဖၣ်တၢ်လၢပဂီၢ်ဒၣ်ပဝဲဒီး အဝဲန့ၣ် ပကဘၣ်သးတီဒီးလီၤက့ၤပသးဒီးပတၢ်ထုကဖၣ်လီၤ. ဖဲန့ၣ်ခံခါဆၢကတီၢ်န့ၣ် ယသးပှဲၤထီၣ် 65 နံၣ် ဒီးယမၤတၢ်ပှဲၤထီၣ်အနံၣ် 40, အဃိသတး ယကဃ့တၢ်လၢယဂီၢ်မနုၤလဲၣ်, ဒီးယဆိကမိၣ်ကွၢ်က့ၤဒီး ယထံၣ်က့ၤလၢ တၢ်လၢစီၤမိၤၡ့န့ၣ် အိၣ်လၢနီၢ်ပူၤန့ၣ်အနံၣ် 40, ဒီးလၢပှၢ်မုၢ်ကနၢန့ၣ်အနံၣ် 40, ဒီးဆှၢပှၤအံၣ်စရ့လးဖိအနံၣ် 40, အဃိသတးန့ၣ်ဒီး ယအဲၣ်ဒိးမၤဒံးတၢ်သးခုကစီၣ်ဆူမဲာ်ညါအနံၣ် 40 လီၤ. ဒီးယဃ့ဘါထုကဖၣ်ဒ်သိးကစၢ်ယွၤကဟ့ၣ်ယၤပာ်မူပာ်ဂဲၤယၤ ဆူမဲာ်ညါအနံၣ် 40 လီၤ. ဒီးယဆိကမိၣ်ကွၢ်က့ၤ တၢ်ဝဲအံၤန့ၣ်န့ၣ်မ့ၢ်ယဃ့တၢ်န့ၣ် ယလီၤဘၣ်ကံကဲၣ်ဆိးဧါ. ဒီးလၢခံန့ၣ် ယဆိကမိၣ်ကွၢ်က့ၤ ဆူမဲာ်ညါအနံၣ် 40 ဝဲန့ၣ်န့ၣ် ယသးန့ၣ်ကအိၣ်ဝဲဒၣ် 105 နံၣ်, 105 နံၣ် ဆိုတော့ တၢ်ဝဲတညီ, ဒီးနမ့ၢ်ကွၢ်က့ၤလၢစီၤမိၤၡ့န့ၣ် စီၤမိၤၡ့သံန့ၣ်န့ၣ် အသးအိၣ် 120, ဒီးလံာ်စီဆှံတဲဒၣ် အသးစၢ်အဂံၢ်ဘါ တလီၤစၢ်ဒံးဘၣ်, အမဲာ်တယုၢ်ဒံးဘၣ်. ဒီးယမ့ၢ်ကွၢ်က့ၤအီၤန့ၣ် ယဖံန့ၣ်အိၣ်မူအနံၣ် 100 ဘျဲၣ်, ဒီးယမိၢ်ယပၢ်ယဲန့ၣ်အိၣ်မူအနံၣ် 90 ဘျဲၣ်, ဒီးယကနၣ်စးန့ၣ် ကစၢ်ယွၤမ့ၢ်ပာ်မူပာ်ဂဲၤယၤလၢ 90 ဘျဲၣ်ဒုဒီး ယကမၤဘၣ်တၢ်သးခုကစီၣ်ဆူမဲာ်ညါအနံၣ် 30 ဘျဲၣ်ဒု ယကမၤဘၣ်ဒံး. အဃိသတးန့ၣ်ဒီး ယသးမံက့ၤလၢယတၢ်ထုကဖၣ်ဝဲန့ၣ်, ဒီးခဲအံၤယကျဲးစၢးဒ်သိးယတၢ်အိၣ်ဆူၣ်အိၣ်ချ့ကဂ့ၤထီၣ် ဒီးတၢ်ဆူးတၢ်ဆါဘၣ်ပှၤဘၣ်ဆၣ်က့န့ၣ်ဒီး မ့ၢ်လၢဒီပုၢ်ဒီဝဲၢ်သ့ၣ်တဖၣ် ဘါထုကဖၣ်တၢ်လၢပဂီၢ်ဒီး ပအိၣ်ဆူၣ်အိၣ်ချ့ထီၣ်က့ၤ ဒီးပန့ၢ်ဂံၢ်န့ၢ်ဘါထီၣ်က့ၤန့ၣ်လီၤ. အဃိသတးန့ၣ်ဒီး ပဘၣ်ထံၣ်ထံဆးလီၤက့ၤ ပတၢ်ထုကဖၣ်န့ၣ်လီၤ. ဒီးတၢ်ဂ့ၢ်လၢခံတဘီန့ၣ်န့ၣ် တၢ်ဂ့ၢ်လွံၢ်မံၤတမံၤအံၤန့ၣ် ထံၣ်ထံထံၣ်ဆးက့ၤနတၢ်လဲၤကျဲလီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ လဲၤနုာ်လၢကျဲစၢအံၤတက့ၢ်. အဂ့ၢ်ဒ်အံၤ, ကျဲစၢမ့ၢ်အလဲၣ်ဒီး ကျဲမ့ၢ်အဒိၣ်လၢအဆှၢပှၤဆူတၢ်ဟးဂီၤန့ၣ်အိၣ်ဝဲလီၤ. တဘၣ်လဲၤလၢကျဲအလဲၣ်တဂ့ၤ, ထံၣ်ထံထံၣ်ဆးဒီးလဲၤတၢ်လၢကျဲလၢအအံၤ လၢအကဆှၢပှၤဆူတၢ်မူအံၤန့ၣ်တက့ၢ်. ပဝဲအါတက့ၢ်ဒုဒီး ပအဲၣ်ဒိးလဲၤဒၣ်ကျဲလၢအလဲၣ်, ကျဲလၢအဘီၣ်အညီလီၤ. ကျဲလၢတၢ်ကီတၢ်ခဲ တၢ်ဆူၣ်တၢ်မဲ တၢ်ကပၢၤကဝါယွၤ တၢ်အိၣ်သယုၢ်သညိ အဝဲဆဲန့ၣ် ပတအဲၣ်ဒိးလဲၤဘၣ်. ဘၣ်ဆၣ်က့န့ၣ်န့ၣ် တၢ်လဲၤဝဲန့ၣ်န့ၣ် ဆှၢပှၤဆူတၢ်အိၣ်မူလၢအထီၣ်ထီန့ၣ်လီၤ. ဃုမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ထံၣ်ထံ, ယဲၢ်မံၤတမံၤန့ၣ် မ့ၢ်ဝဲဒၣ်ထံၣ်ထံထံၣ်ဆး ထွံၣ်မံၤ, သိဖိလၢ ထွံၣ်မံၤလၢအိၣ်ဒီးသိအကူအသိးအံၤန့ၣ်တက့ၢ်. ပလီၢ်သုသးလၢဝံအဘျၣ် အဆၢဖိ 15 န့ၣ် လၢဟဲဆူသုအိၣ်, အိၣ်ဒီးသိအကူအသိး, ဒီးလၢအပူၤန့ၣ်ထွံၣ်မံၤ လၢအဒူတဖၣ်န့ၣ်တက့ၢ်. အခီပညီန့ၣ် ပတၢ်ရ့လိာ်ဘၣ်ထွဲ တဘျီတခီၣ်န့ၣ်န့ၣ် အိၣ်ဒီးသိအကူအသိးလီၤ. ဒီးလၢအလဲပူၤအံၤန့ၣ် အိၣ်ဒၣ်ထွံၣ်မံၤအသးအံၤန့ၣ်လီၤ. ဒီးယဲၢ်မံၤတမံၤ, ဃုမံၤတမံၤအံၤန့ၣ် မ့ၢ်ဝဲဒၣ် ထံၣ်ထံထံၣ်ဆးတၢ်လၢနသၣ်ထီၣ်, ဒ်သိးကယဲၢ်သ့ၣ်လၢအဂ့ၤကိးထံၣ်ဒဲးန့ၣ် သၣ်ထီၣ်တၤသၣ်အဂ့ၤလီၤ. ဒ်န့ၣ်အသိးသ့ၣ်လၢအဂ့ၤန့ၣ် သၣ်ထီၣ်တၤသၣ်အဂ့ၤလီၤ. အဃိသတးန့ၣ်ဒီး သးတၤသၣ်ခွံဖျၢၣ် လၢလံာ်ကလၤတံပူၤယၢၤထီၣ်ဝဲဒၣ် မ့ၢ်ဒၣ်တဖျၢၣ်ဃီလီၤ. ဘၣ်ဆၣ်က့န့ၣ်အိၣ်ခွံကလုာ်, တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤအသး တၢ်ကိးသူၣ်ကိးသး အဝဲန့ၣ်မ့ၢ်ဝဲဒၣ် တၢ်အိၣ်မူအတၢ်ဒိၣ်တုာ်ခိၣ်ပှဲၤ, ပကဘၣ်သးထီၣ်တၤသၣ်လၢအဘၣ်ဃးဒီးတၢ်ဒိၣ်တုာ်ခိၣ်ပှဲၤအံၤန့ၣ်လီၤ. လွံၢ်မံၤတမံၤအံၤန့ၣ်န့ၣ် ထံၣ်ဆိက့ၤ, ထံၣ်ထံထံၣ်ဆးက့ၤ ပတၢ်ဖံးတၢ်မၤသ့ၣ်တဖၣ် ကစၢ်သးဘိယ့ၣ်ၡူးခရံာ် ပှၤလဲၤဆူအအိၣ်ဒီးပှၤတဲအီၤလၢ ပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမးလၢနမံၤ တမ့ၢ်ဘၣ်ဧါ. ယကတစုယကုၢ်အသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. တဘျီတခီၣ်န့ၣ်န့ၣ်ဒ် ဖၤရံၤၡဲ လဲၤဆူတၢ်လုၢ်ဟံၣ်ဒီး အဝဲဒၣ် ပာ်ကဖၢလၢအသး ဒုၣ်တၢ်အီၣ်တၢ်အီ မၤတၢ်ဒ်လဲၣ်ဒ်လဲၣ်, ဒီးခဲအံၤစ့ၢ်ကီးန့ၣ် ပှၤဟဲဆူကစၢ်ယ့ၣ်ၡူးခရံာ်အအိၣ်ဒီး ပှၤတဲဒၣ်လၢ ပဟီထီၣ်ကွံာ်တၢ်နါလၢနမံၤလီၤ, ပကတိၤဝံကျိာ်လၢနမံၤလီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ယတသ့ၣ်ညါဘၣ်သုဘၣ်. အဃိသတးပကဘၣ်ထံၣ်ထံထံၣ်ဆးလီၤက့ၤ ပတၢ်အိၣ်မူ မ့ၢ်တၢ်အိၣ်မူလၢအဘၣ်ကစၢ်ယွၤအသးကစီဒီဧါ. ခီမံၤတမံၤဒီးအကတၢၢ်တမံၤန့ၣ်န့ၣ် ပကဘၣ်ထံၣ်ထံထံၣ်ဆးက့ၤ ပတၢ်သူၣ်ထီၣ် ပတၢ်သူၣ်ထီၣ်ပစ့ၢ်ပကီ ပဒူပသဝီ ပပှၤကလုာ် ပတၢ်ကစၢ်ယ့ၣ်ၡူးခရံာ် ကတိၤဒိတၢ်ဒီးစံးဝဲဒၣ်လၢ ပှၤလၢအနၢ်ဟူယကလုၢ်ဒီး တိၢ်န့ၢ်ဝဲအံၤန့ၣ် ယကဒိလီၤလၢပှၤသူၣ်ဟံၣ်လၢလၢၢ်ခိၣ်လီၤ. အဃိသတးန့ၣ်ဒီး ပဘၣ်ကွၢ်ထံကွၢ်ဆးလီၤက့ၤပသးလၢ မ့ၢ်ပသူၣ်ပဟံၣ်လၢလၢၢ်ခိၣ်ဧါ, လၢပကစၢ်သးဘိယ့ၣ်ၡူးခရံာ်အကလုၢ်ကထါ အတၢ်မ့ၢ်တၢ်တီအဖီခိၣ်ဧါ, မ့တမ့ၢ်ဒီး ပသူၣ်ဟံၣ်လၢမဲာ်ခိၣ်ဧါ, တၢ်ဟဲဆူထံလုၢ်ဘၢဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ် ဒီးတလီၤပှီၢ်ဘၣ်ဝဲဘၣ် အဂ့ၢ်ဒ်အံၤ အခီၣ်ထံးသူၣ်လီၤအသးလၢလၢၢ်လိၤလီၤ. အဃိသတးန့ၣ်ဒီး မ်ပတၢ်အိၣ်မူ ပကကွၢ်ထံကွၢ်ဆးက့ၤဒီး ပကသူၣ်လီၤ ပတၢ်အိၣ်မူလၢပကစၢ်သးဘိယ့ၣ်ၡူးခရံာ်အကလုၢ်ကထါ တၢ်မ့ၢ်တၢ်တီအပူၤန့ၣ်တက့ၢ်. လံာ်မးသဲအဆၢဒိၣ် 7 န့ၣ်န့ၣ် မ့ၢ်ဝဲဒၣ် ခွဲးထီၣ်ကွံာ်ဆိကျိာ်တဘိ, ထံၣ်တၢ်ပျီပျီမူလီၤဆီန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. နကလုၢ်နကထါတၢ်မ့ၢ်တၢ်တီ ပကမူထွဲ ပကမၤထွဲဒီးပကပိာ်ထွဲပှၤ လၢတၢ်အဲၣ်နၤတၢ်နာ်နၤအလၢပှဲၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.